Okay နီၤ ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါဒီး ယတံၤသကိး ယဖိဒိၣ်ကၢ်လံၤကိးဒံကိးဂၤဒဲးနီၤ, တနံၤညါအံၤ တမ့ၢ်တၢ်နီၢ်ကီၢ်ကဲတၢ်လီၤဆီလၢယဂီၢ်တခါယဲနီၤ, အဃိသတးန့ၣ် ယမံဖုးသ့ၣ်နီၣ်လၢ 11 နၣ်ရံၣ်ဒီး ယဟၢဖၢန့ၣ်ဆါ, အီ ယဆိကမိၣ်တၢ်အံၤ မ့ၢ်ကဘၣ်ကဖုတၢ်ဆါဒ်သိး ဒ့ကျိၣ်ဘၣ်ဝဲဧါ, ဘၣ်မနုၤလဲၣ် ယအီၣ်မ့ၤ တဲဒ်လဲၣ် ယအီၣ်မ့ၤတဘၣ်ဆၢဘၣ်ကတီၢ်ဘၣ်, ဘၣ်တနံၤနံၤန့ၣ် ကတဲဒ်လဲၣ် တၢ်ဆၢကတီၢ်တလၢမး, ဆၢကတီၢ်တလၢဘျီန့ၣ် ကဲထီၣ်ဖုးတၢ်အိၣ်ဆူၣ်အိၣ်ချ့အတၢ်ကီတၢ်ခဲ သ့စ့ၢ်ကီးန့ၣ်လီၤ. ဒီးယဖုးသ့ၣ်နီၣ်ယမံက့ၤတန့ၢ်ဘၣ်ဒီး ယလူၤဃုအီၣ်လီၤ, ယအီၣ်လီၤဝဲကွဲကၠီ တနီၣ်တၢၤဒီး တယီသံသိတလိၣ်, ဒီးကိညါထီၣ်, ဒီးယမံတန့ၢ်ဘၣ်, မံတန့ၢ်လၢၤဘၣ်ဘျီတၢ်မံဖုးသ့ၣ်နီၣ်လံ, မံတန့ၢ်လၢၤဘၣ်ဘျီဒီး ယဂဲၤဆၢထၢၣ်ဒီးယဟံးထီၣ်တၢ်ကွဲးဘိဒီးလံ ယတၢ်ဆိကမိၣ်ဆၢယၤလၢကကွဲးတၢ်သးဝံၣ်တယုၢ်, ဒ့ကျိၣ်နီၤ, ဒီးတၢ်သးဝံၣ်တယုၢ်လၢယကွဲးန့ၣ် ယကွဲးန့ၢ်ပှၤတဂၤန့ၣ် အအိၣ်ဝဲဒၣ်တဂၤ, အဃိန့ၣ် ပှၤတဂၤမတၤလဲၣ်, မတၤလဲၣ် ယတတဲနၤဘၣ်, ဒ့ကျိၣ်, ယတတဲနၤဘၣ်, ယတတဲနၤဘၣ် တဂၤဂ့ၤတဂၤဂ့ၤမး, အမ့ၢ်န့ၣ် ပှၤတဂၤဂၤဂ့ၤ မ့ၢ်ဒၣ်ပှၤတဂၤ လၢယအဲၣ်ဒိး ပတဲယၤလၢ pressure လၢတၢ်သးဝံၣ်တယုၢ်, ဘၣ်လံတဲအါလၢတဂ့ၤ နၤန့ၣ် နတဲအါတၢ်, တမ့ၢ်ဘၣ်, တၢ်သးဝံၣ်တဖုန့ၣ် အကဲဒၣ်လၢ ပကဲလဲၣ် surprise, surprise တမ့ၢ်ဘၣ် pressure, pressure တၢ်ဟ့ၣ်ကနၢၤ, တၢ်ဟ့ၣ်လီၤမး, တၢ်ဟ့ၣ်ကနၢၤ လၢ ဟ့ၣ်ကနၢၤလၢတၢ်သးဝံၣ်တယုၢ် ဘၣ်မနုၤလဲၣ် ပကျိၣ်ပစ့တအိၣ်, ပတၢ်ထူးတၢ်တီၤတအိၣ်, အဃိန့ၣ် တၢ်လၢအိၣ်ဒီးယၤန့ၣ် လၢယသးပူၤ ဒီးယကွဲးထီၣ်ဝဲထါတဖျၢၣ်အံၤ, ဒီပုၢ်ဝဲၢ်ထါတဖျၢၣ်အံၤ လၢအဂီၢ်လီၤဆီဆီလီၤ. တညီဘၣ်. အဝဲဒၣ်ဒီးလၢ ပတဲဒ်လဲၣ် မ့ၢ်နၢ်ဟူဘၣ်ဖုးဝဲနီၤ, လၢ YouTube ဘၣ် လၢ Facebook ပူၤဧါဒီး အမ့ၢ်တနၢ်ဟူ ပှၤကတဲနၢ်ဟူအီၤသ့ကသ့မး, ပှၤကၢ်ဃၢၤဒီးကတဲနၢ်ဟူအီၤဒီး သ့ခဲလၢာ်လီၤ. အဃိသတးန့ၣ် ပကလဲၤကနၣ်သကိးတၢ်သးဝံၣ်တဖျၢၣ်အံၤန့ၣ် အမံၤလၢပှၤကညီကျိာ်န့ၣ် ကွဲးနီၣ်အိၣ်ဖဲလဲၣ်နီၤ, အိၣ်ခိးတစိၢ်ဖိ, အိၣ်ခိးတစိၢ်ဖိ ကလီၤဝါတဲဒ်လဲၣ်, wait, wait moment, ပဘၣ်မၤယါ ယကမၤညီလၢ wait moment, honey ဟီ, honey, honey န့ၣ် လီၤအဲၣ်မး, wait moment, honey န့ၣ်မး, အဃိသတးန့ၣ် တၢ်လၢ honey နၢ်ပၢၢ်ခီမး, တၢ်သးဝံၣ်တယုၢ် ယဆိကမိၣ်လၢ ပကတဲဒ်လဲၣ်, တလိၣ်တဲအါလၢၤဘၣ်မး, ခီဖျိလၢ ထါလၢယကွဲးတယုၢ် ယဆိကမိၣ်လၢက ပတဲလဲၣ် ကစ့ထီၣ်, ကစ့နၢ်ပၢၢ်ဝဲခဲလၢာ်ခဲဆ့, ဝဲဒၣ်န့ၣ် တၢ်လၢအအိၣ်ဒီးယၤမ့ၢ်တၢ်ဝဲအံၤလီၤ, တၢ်ဂုၤတၢ်ဂၤ တအိၣ်ဒီးယၤဘၣ်. Okay, let's go လဲၤကနၣ်သကိး, ယကလုၢ်ဒိၣ်တမုာ်လၢၤဘၣ် နာ်က့ဒီး ယဒ့တၢ်ဒီး ယသးဝံၣ်တၢ်ဒီး okay ယဘၣ် ယကနၣ်န့ၣ် ယမၢဒ့ကျိၣ်ဒ့န့ၢ်ယၤဒီး ဒ့ကျိၣ်ဃီဒီး တဝံခိၣ်ဒိၣ်ခံဃၢဘၣ်, အဝဲန့ၣ် ဒ့န့ၢ်ယၤတၢ်သးဝံၣ်မးမးလီၤ. ခဲခဲန့ၣ် ယမၤတပ့ၤဘၣ်က့, မနၤဝံၣ်ဆိလီၤတဖျၢၣ်လီၤလံ, ယမၤစံၣ်ဝဲဒီးနၤယၤ, သ့တိထီၣ် ထီၣ်လံ, ဒီးလၢယဲ အထီၣ်န့ၣ် လၢဖီခိၣ်န့ၣ် ကိညါဒံး မ့ၢ်ထီၣ်လၢအဖီလာ်န့ၣ် 90 လီၤ. ဘၣ်လံၤသီၣ်မ့ၢ်ယါန့ၣ် ပကလဲၤကနၣ်တၢ်သးဝံၣ်လီၤ, ပှၤပတဲတၢ်အါတလၢဒီး ပကနၣ်တကဲဘၣ်နီၤ. ယတမ့ၢ်ပှၤဒိၣ်အဖိ, ယတၢ်ထူးတၢ်တီၤတအိၣ်, မ့ၢ်ကမ့ၢ်လၢပတၢ်ဟဲဝံၤအဃိဧါ. စံးဘျုးနၤလၢနအဲၣ်ယၤ, အိၣ်ခိးတစိၢ်ဖိ, တၢ်အဲၣ်အိၣ်ခိး, အိၣ်ခိးလၢထံဝါဘၣ်ခီ, အိၣ်ခိး, ယချံဖိမ့ၢ်တအိၣ်ဘၣ်ဆၣ်, ယကဂုာ်ကျဲးစၢးခီဂာ်ဆူနအိၣ်. စံးဘျုးနၤလၢတၢ်ခဲလၢာ်, လၢနအိၣ်လၢယကပၤ, တဘျီဘျီမဲာ်ထံဘၣ်လီၤ, နဲဒၣ် တၢ်အဲၣ်ဧၢ အိၣ်ခိးဆူသး အိၣ်ခိးဒီးကၠိဖိ တၢ်အဲၣ်အိၣ်ခိး အိၣ်ခိးလၢထံဝါဘၣ်ခီ အိၣ်ခိး ယထံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ် စီလီၤ. ယတမ့ၢ်ပှၤဒိၣ်အဖိ ယတၢ်ထူးတၢ်တီၤတအိၣ် မ့တမ့ၢ်လၢပတၢ်အိၣ် စံးဘျုးနၤ လၢနအဲၣ်ယၤ အိၣ်ခိးတစိၢ်ဖိ တၢ်အဲၣ်အိၣ်ခိး အိၣ်ခိးလၢထံဝါဘၣ်ခီ အိၣ်ခိး ယထံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ် စံးဘျုးနၤလၢတၢ်ခဲလၢာ် လၢနအိၣ်လၢယကပၤ တဘျီဘျီမဲာ်ထံကလီဝဲ တၢ်အဲၣ်ဧၢ အိၣ်ခိးဆူသး အိၣ်ခိးဒီးကၠိဖိ တၢ်အဲၣ်အိၣ်ခိး အိၣ်ခိးလၢထံဝါဘၣ်ခီ အိၣ်ခိး ယချံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ် အိၣ်ခိးဒီးစိၢ်ဖိ တၢ်အဲၣ်အိၣ်ခိး အိၣ်ခိးလၢထံဝါဘၣ်ခီ အိၣ်ခိး ယချံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ် အိၣ်ခိးဒီးစိၢ်ဖိ တၢ်အဲၣ်အိၣ်ခိး အိၣ်ခိးလၢထံဝါဘၣ်ခီ အိၣ်ခိး ယချံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ် ယချံဖိမ့ၢ်တအိၣ်ဘၣ်ဆၣ် ယကဂုာ်ကျဲးစၢးခီဂာ်ဆူနအိၣ်. တၢ်ဘျုးဒိၣ်မးလီၤ. ဝဲဒၣ်ပှၤဒ့တၢ်ဒီးလံလါ ပှၤသးဝံၣ်တၢ်ဒီးလံလါ လၢကသးပ့ၤနီၣ်တၢ်သးဝံၣ်ဖျၢၣ်လဲၤကနူၤကပာ်လီၤ. အဝဲဒၣ်မထူးမထီဝဲ ဘၣ်ဆၣ်သနာ်က့ ယနၢ်ပၢၢ်လၢ အဝဲ ယဆိကမိၣ်လၢဒီပုၢ်ဝဲၢ်သ့ၣ်တဖၣ်လၢကွၢ် ယ video clip တ clip လၢတၢ်သးဝံၣ်ဒီး အကနၢ်ပၢၢ်စၢၤစ့ၢ်ကီးယၤန့ၣ်လီၤနီၤ. ပဟဲဒီးပကၠီၤဘၣ်တတုၤ တတုၤ အပနံး 20 ဘၣ်နီၤ. ပဝဲဒၣ် professional ဘၣ်ကီး တမ့ၢ်ဘၣ်နာ်က့ မ့ၢ် professional ဘၣ်နာ်က့ဒီး တၢ်သးဝံၣ်တယုၢ်အံၤန့ၣ် ကၠီၣ်တဲၣ်တဲဝဲဒၣ် อยากจะสื่อถึงอะไรบางอย่าง ယၤန့ၣ်မး ပကတဲညီတုၤန့ၣ်လီၤ. Okay စံးဘျုးဒီပုၢ်ဝဲၢ်ကိးဂၤဒဲး ယွၤဆိၣ်ဂ့ၤသု အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ မၤန့ၢ်အီၣ်ကဲ ပှဲၤဒီးတၢ်ယူးယီၣ်ပာ်ကဲအါ လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.